ဟါလၢအဂ့ၤ ဟါလၢအဂ့ၤ ထံဖိကီၢ်ဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တဟါညါအံၤ ယဟံးန့ၢ်တၢ်ကွဲးတခါလၢ X အပူၤ ပှၤလၢအကွဲးတၢ်န့ၣ် အမံၤလၢ Sleepless PKK အဝဲကွဲးလီၤဝဲဒၣ်လၢအပူၤကွံာ် 11 နၣ်ရံၣ်လံ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်အခိၣ်တီတဲဝဲဒၣ် เกิดเหตุการณ์ช็อตฟีลขึ้นในระหว่างการประชุมสภาสิทธิมนุษยชนของ UN တဲဝဲဒၣ်လၢအဝဲ UN အတၢ်အိၣ်ဖှိၣ်တခါ ဘၣ်ဃးဒီးပှၤခွဲးယာ်ဂ့ၢ်ဝီ လၢတၢ်အိၣ်ဖှိၣ်အပူၤတဘျီညါအံၤန့ၣ် ကိးဝဲဒၣ် ช็อตฟีล ကဲထီၣ်အသးတခါန့ၣ်လီၤ. တၢ်လၢ UN မ့ၢ်အိၣ်ဖှိၣ်ဘၣ်ဃးဒီးပှၤခွဲးယာ်ဂ့ၢ်ဝီန့ၣ်ဒုး ယဆိကမိၣ်သးလၢကီၢ်လၢအမံၤတမုာ်ဘၣ်သ့ၣ်တဖၣ် ကဘၣ်တၢ်ပၢအၢပၢသီအီၤ ကကန့ၣ် အဃိသတးဒီးန့ၣ်ဒီး ဆူမဲာ်ညါ ယကဒုးကွၢ်ဆိတံၤသကိးလၢတၢ်ဂီၤမူတခါ သုဘၣ်ကလဲၤကွၢ်သကိးဆိပာ်စၢၤဝံၤဘၣ် ယကဟဲကတဲ I ask the UN, when will you end the ritual of condemning Israel? Is it not time instead to learn from Israel how to defeat terror, defend free societies, and pursue peace? I declare open agenda item 7, entitled Human Rights Situation in Palestine. Israel has institutionalized a systematic regime of torture with a genocidal intent against the Palestinians. The policy of extermination, of genocide, crimes against humanity, and war crimes. Occupation, settled colonial apartheid, and genocide. Colonialism, oppression, and apartheid. Colonization. Colonized. I now give the floor to the representative of Ingénieurs du Monde. Mr. Chair, I heard the term colonizers, but who are the real colonizers? A Jewish kingdom ruled in Judea for 1,000 years. We, the Arabs, took this land. Who Arabized Egyptians, Phoenicians, Persians, and Amazighs? It was us, the Arabs. So why does the Council enshrine a lie by keeping a permanent agenda item on Palestine while ignoring the indigenous heart of Israel returning home? Let us be clear who is actually defending our sovereignty. Today, Israel is fighter for peaceful nations, freeing Gaza from Hamas and saving Iranians from the Islamic Republic. What Israel is doing to the IRGC is a gift to humanity. There are 57 Islamic countries and only one Jewish state, Israel. Despite the ongoing hateful desire to eliminate it, Israel has not only survived, it has thrived. I don't believe in miracles, but this is one. So I ask the UN, when will you end the ritual of condemning Israel? Is it not time instead to learn from Israel how to defeat terror, defend free societies, and pursue peace? ကဲ, ဒ်သိးဒီးတၢ်ဂီၤမူလၢသုထံၣ်ဘၣ်အသိးအံၤန့ၣ် အဝဲဒၣ် ပှၤလၢမ့ၢ်နၢ်ပၢၢ်ကီၤလၤဝါကျိာ်ဒီး ယဆိကမိၣ်သးလၢတယာ်ဝဲဒၣ်ကဘၣ်လံ. ဒီးပှၤလၢနၢ်တပၢၢ်ကီၤလၤဝါကျိာ်ဘၣ်သ့ၣ်တဖၣ်ဒီး ဒ်သိးဒီးပှၤတဂၤအံၤကွဲးဝဲဒၣ်အသိး ယကဒုးသ့ၣ်ညါက့ၤ ပှၤလၢအနၢ်တပၢၢ်ကီၤလၤဝါကျိာ်ဘၣ်သ့ၣ်တဖၣ်, အဝဲတဲဝဲဒၣ်ကကးအံၤ တဲဝဲ ในช่วงแรก ตัวแทนจากหลายประเทศ ลุกขึ้นมารุมสับและประณามอิสราเอลกันยกใหญ่ ทั้งหาว่าฆ่าล้างเผ่าพันธุ์ ก่ออาชญากรรมสงคราม และเป็นพวกนักล่าอาณานิคม တဲဝဲဒၣ်လၢတၢ်ဂီၤမူပူၤန့ၣ် ပထံၣ်ဘၣ်လၢကီၢ်တဘျုးဘ့ၣ်ညါ အဝဲဂဲၤဆၢထၢၣ်ပဲာ်အၢပဲာ်သီ တဲအၢတဲသီဝဲဒၣ်အံၣ်စရ့လး ကိးမံၤကိးမံၤဒဲး တၢ်ကတိၤလၢအသူဝဲသ့ၣ်တဖၣ်သူဝဲဒၣ်န့ၣ်ဒီး မ့ၢ်တၢ်မၤသံလ့ၤတုၤလ့ၤတီၤ ပှၤဟီၣ်ခိၣ်ဖိ ပှၤဆွံပှၤမျိၤ ဝံၤဘျီန့ၣ်ဒီး မ့ၢ်တၢ်ဒုးအိၣ်ထီၣ်ဝဲဒၣ်တၢ်ဒုးလၢအတဘၣ်တၢ်သိၣ်တၢ်သီဘၣ်, ဝံၤဘျီန့ၣ်ဒီး မ့ၢ်ဝဲဒၣ်တၢ်ဟးပၢဆူၣ် ဟးဟံးဆူၣ် ဟးဂုာ်ဆူၣ် ပှၤဂၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဝဲန့ၣ်ထံကီၢ်သ့ၣ်တဖၣ်တဲဝဲဒၣ်ကကးန့ၣ်, ဝံၤဘျီန့ၣ် ပှၤကွဲးတၢ်န့ၣ် တဲဝဲဒၣ်လၢ แต่จุดพีคมันอยู่ตรงที่พอถึงคิวของจาเซม จูราอิด นักเคลื่อนไหวชาวคูเวต ที่ได้รับเชิญจาก UN Watch มาพูด เขากลับพูดสวนทางกับคนอื่นๆ แบบหน้ามือเป็นหลังมือ တဲဝဲဒၣ်လၢပှၤသ့ၣ်တဖၣ်န့ၣ် ဆိၣ်တၢ်ထုတၢ်မနုၤမတၤဝံၤဘျီန့ၣ် လၢအကတၢၢ် တုၤလၢပှၤတဂၤအမံၤလၢ Jassim Juraid အဝဲမ့ၢ်ပှၤဟူးဂဲၤ လၢပှၤခွဲးယာ်ဂ့ၢ်ဝီက့လီၤ အကဲပှၤ Kuwait ဒီးပှၤဝဲအံၤန့ၣ် ဘၣ်တၢ်ကွဲမုာ်အီၤလၢ UN Watch လၢကဟဲကတိၤတၢ်စ့ၢ်ကီး အဃိသတးဒီးန့ၣ် အတၢ်ကတိၤတဘျီညါအံၤ ပှၤအါဒံအါဂၤ ပှၤတယာ်ဝဲဒၣ်မး လၢပှၤဝဲန့ၣ်တဘၣ်လၢကပုာ် အဝဲအံၣ်စရ့လးဖးန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် အတၢ်စံးတၢ်ကတိၤန့ၣ် ကဲထီၣ်က့ၤလၢအပျီပျီဃီ, လၢပှၤဆိကမိၣ်လၢအဝဲ ကဆိၣ်ကထုအံၣ်စရ့လးန့ၣ် တမ့ၢ်ဒ်သိးဒီးပှၤဆိကမိၣ်ဝဲဒၣ်ဘၣ်. Jasim အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ် တဲဝဲဒၣ် ใครกันแน่ที่เป็นนักล่าอาณานิคมตัวจริง တဲဝဲဒၣ်လၢအဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်မတၤလဲၣ်, မ့ၢ်ပှၤလၢအဂုာ်ဆူၣ်န့ၢ်ပှၤဂၤအတၢ်လီၢ်တၢ်ကျဲစ့ၢ်နီၤ. ဝံၤဘျီန့ၣ်ဒီး Jasim အဝဲ ဒုးသ့ၣ်ညါကဒါက့ၤဝဲ ဘၣ်ဃးဒီးတၢ်မၤနီၣ်မၤဃါသ့ၣ်တဖၣ်န့ၣ် အဝဲစံးဝဲဒၣ်ကကးအံၤ တဲဝဲဒၣ်ဟီၣ်ကဝီၤဖဲအံၤန့ၣ် လၢအပူၤကွံာ်လၢညါန့ၣ် ပှၤယူဒၤ ပကိးလၢ Jew သ့ၣ်တဖၣ်န့ၣ် မ့ၢ်ပှၤလၢအပၢပၢ်စၢၤဟီၣ်ကဝီၤဖဲဖဲအံၤ အနံၣ်လၢအကထိသ့ၣ်တဖၣ်အကထိ ဘၣ်ဆၣ်သနာ်က့ တဲဝဲဒၣ်လၢခံန့ၣ်ဒီး ပှၤအါရးသ့ၣ်တဖၣ်အံၤန့ၣ်လီၤ. ဟဲနုာ်လီၤ ဝံၤဘျီန့ၣ်ဒီး မၤန့ၢ်ကွံာ်ဝဲဒၣ် ပှၤယူဒၤ ပှၤ Jew သ့ၣ်တဖၣ်အံၤန့ၣ် အတၢ်လီၢ်တၢ်ကျဲ တကးဒံးဘၣ် တဲဝဲတုၤမ့ၢ်လၢပှၤအါရးသ့ၣ်တဖၣ်အံၤ ဟဲဝဲနုာ်တဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ဒုးကဲထီၣ်က့ၤဝဲဒၣ် ပှၤကလုာ်ဒူၣ်လၢအဆံးဆံးလၢအိၣ်ဒီဒူၣ်ဒီထၢသ့ၣ်တဖၣ်လၢလီၢ်ကဝီၤဖဲန့ၣ်န့ၣ် ကဲထီၣ်က့ၤပှၤအါရးပိာ်အခံန့ၣ်လီၤ. အဝဲန့ၣ်ဒီး ခီပညီ မ့ၢ်တၢ်ဆီတလဲကွံာ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်အိၣ်မူအိၣ်ဂဲၤလၢပျၢၤလၢကစၢၢ် ဒုးကဲထီၣ်က့ၤဝဲဒၣ်လၢပှၤအါရးဘိၣ်ထီၣ်က့ၤအခိၣ် ဘါက့ၤတၢ်ဘါ ဒ်သိးအသုဝဲသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် Jasim တဂၤအံၤန့ၣ် အဝဲစးထီၣ်ကတိၤကဒီးဝဲဒၣ်ကကးအံၤ เขาประณาม UN ว่า ทำไมถึงเอาแต่จ้องเล่นงานอิสราเอล ทั้งๆ ที่จริงแล้ว คนยิวแค่กำลังต้องการกลับบ้านเกิดของตัวเองเท่านั้น အဝဲစးထီၣ်ဂဲၤဝဲဒၣ် UN ဒီးဆူမဲာ်ညါတခါန့ၣ် အဝဲဂဲၤဝဲဒၣ် UN တဲဝဲဒၣ် ဘၣ်မနုၤအဃိသတးလဲၣ် UN ဧၢ, ကိးမုၢ်နံၤဒဲးအံၤန့ၣ် နကွၢ် ဒီးနဃုကျဲလၢနကပဲာ်အၢပဲာ်သီအံၣ်စရ့လးလီၤ. အနီၢ်ကီၢ်န့ၣ် တဲဝဲဒၣ် နဘၣ်ကွၢ်ကဒါက့ၤ တၢ်အိၣ်သးလၢအပူၤကွံာ်လၢညါသ့ၣ်တဖၣ်, ပှၤအံၣ်စရ့လး ပှၤယူဒၤ ပှၤ Jew သ့ၣ်တဖၣ်အံၤန့ၣ် မ့ၢ်ပှၤလၢ ဟဲက့ၤကဒါက့ၤလၢအကစၢ်ဒၢးကစၢ်လီၢ်လၢအအိၣ်ပာ်စၢၤလၢညါန့ၣ်လီၤ. တမ့ၢ်ဟဲဂုာ်န့ၢ်ဆူၣ်ပှၤဂၤတၢ်လီၢ်တၢ်ကျဲဘၣ်. ဟဲက့ၤလၢကစၢ်ဒၢးကစၢ်လီၢ်လီၤ. ဝံၤဘျီန့ၣ်ဒီး นอกจากนี้เขายังยกย่องอิสราเอลด้วยว่า เป็นนักต่อสู้ที่กำลังช่วยปลดปล่อยกาซาจากกลุ่มฮามาส အဝဲစံးထီၣ်ပတြၢၤကဒီးဝဲဒၣ်အံၣ်စရ့လး တဲဝဲအံၣ်စရ့လးန့ၣ် မ့ၢ်ပှၤဒုးတၢ်လၢအမၤထူၣ်ဖျဲးထီၣ်ကွံာ်ဝဲဒၣ်ပှၤကါစၤသ့ၣ်တဖၣ် လၢ Hamas အတၢ်ပၢဆူၣ်ပၢစိးအဖီလာ် และสิ่งที่อิสราเอลกำลังจัดการกับกลุ่มติดอาวุธต่างๆ ถือเป็นของขวัญสำหรับมวลมนุษยชาติ တခါဒ် တဲဝဲဒၣ် အံၣ်စရ့လးအတၢ်နုာ်လီၤဒုးဝဲဒၣ်ပှၤလၢအစိာ်တၢ်စုကဝဲၤ လၢအပျုၢ်တၢ်ဘါသ့ၣ်တဖၣ် တဒူၣ်ဘၣ်တဒူၣ်န့ၣ် အနီၢ်ကီၢ်န့ၣ် တဲဝဲအဝဲန့ၣ် မ့ၢ်ဝဲဒၣ်ပှၤဟီၣ်ခိၣ်ဖိ အတၢ်မုၢ်လၢ်ဒီးလီၤဂာ်ဒ်သိးဒီး အံၣ်စရ့လးဟ့ၣ်လီၤဝဲဒၣ်ခိၣ်ဖးတၢ်ဂ့ၤတၢ်ဝါကတၢၢ် လၢပှၤဂုၤပှၤဂၤလၢထံကီၢ်လၢအအိၣ်ဖဲန့ၣ်သ့ၣ်တဖၣ်လီၤ. အဲၣ်ဒိးစံးဝဲဒၣ်ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် မ့ၢ်ဂဲၤပျုၢ်ဂဲၤဆှးန့ၣ် ဘၣ်ဒိထံကီၢ်လၢအသုဝဲသ့ၣ်တဖၣ်န့ၣ် လဲၤအိၣ်ဒိၣ်မး အဃိသတးဒီး အံၣ်စရ့လးတၢ်နုာ်လီၤခး ဒီးမၤလ့ၤတုၤလ့ၤတီၤဝဲဒၣ်န့ၣ် အဝဲန့ၣ်မ့ၢ်ခိၣ်ဖးဂ့ၤကတၢၢ်လၢအံၣ်စရ့လးဟ့ၣ်လီၤထံကီၢ်အဝဲန့ၣ်လီၤ တဲဝဲ. ဝံၤဘျီန့ၣ်ဒီး အဝဲစံးကဒီးဝဲဒၣ် เขาทิ้งท้ายว่า โลกเรามีประเทศมุสลิมตั้ง 57 ประเทศ แต่ประเทศยิวมีแค่ประเทศเดียวที่กำลังดิ้นรนเอาตัวรอดจากการถูกล้อมด้วยศัตรู จนเจริญรุ่งเรืองมาได้ขนาดนี้ အဝဲစံးကဒီးဝဲဒၣ်လၢအကတၢၢ် တဲဝဲဒၣ်လၢဟီၣ်ခိၣ်ဒီတဖျၢၣ်အံၤန့ၣ် မူစလ့ၣ်အထံကီၢ်န့ၣ် အိၣ်ဝဲဒၣ်ခဲလၢာ် 57 ဘ့ၣ်, တဲဝဲဒၣ်အံၣ်စရ့လးဃီန့ၣ် အထံကီၢ်အိၣ်ဝဲဒၣ်တၢ်ထဲတဘ့ၣ်လီၤ. အသုဝဲသ့ၣ်တဖၣ်န့ၣ် ဘၣ်ဂုာ်ကျဲးစၢး ဒ်သိးဒီးအိၣ်မူဝဲဒၣ်ကသ့လၢ အဒုၣ်အဒါအကဆူး ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် အတၢ်ဂုာ်ကျဲးစၢးအိၣ်မူန့ၣ် တမ့ၢ်လၢအိၣ်မူဝဲဒၣ်ယိယိဘၣ်, အိၣ်မူဝဲဒၣ်လၢအပှဲၤဒီးတၢ်လဲၤထီၣ်လဲၤထီလၢအသုဝဲသ့ၣ်တဖၣ်န့ၣ် အထံကီၢ် တမ့ၢ်ပျုၢ်တၢ်ဒုးတနံၤတနံၤကူၣ်ထီၣ်လၢကဘၣ်မၤသံပှၤအံၣ်စရ့လးလီၤ, တနံၤတနံၤကူၣ်ထီၣ်လၢကဘၣ်မၤသံဒုၣ်ဒါလီၤ, တမ့ၢ်ကန့ၣ်ဘၣ်. အသုဝဲသ့ၣ်တဖၣ်န့ၣ် အိၣ်မူဝဲဒၣ်လၢဒုၣ်ဒါကျါ အိၣ်ဒီးတၢ်စုကဝဲၤလၢအဂ့ၤ ဘၣ်ဆၣ်သနာ်က့ အထံကီၢ်သ့ၣ်တဖၣ်န့ၣ် လဲၤထီၣ်လဲၤထီ. ဝံၤဘျီန့ၣ် အဝဲစံးက့ၤဝဲဒၣ် UN ควรจะเลิกตั้งป้อมด่าอิสราเอลเป็นกิจวัตรได้แล้ว အဃိသတးန့ၣ် တဲဝဲဒၣ် UN န့ၣ် ကြၢးဘၣ်လၢ ကဘၣ်ပတုာ်ကွံာ် အတၢ်ပာ်ဒ့ၣ်ပာ်ကမၣ် အတၢ်ဟ့ၣ်အၢဟ့ၣ်သီအံၣ်စရ့လးသ့ၣ်တဖၣ်န့ၣ်န့ၣ်လံ. แล้วหันไปเรียนรู้วิธีปราบปรามผู้ก่อการร้าย และสร้างสันติภาพจากอิสราเอลแทนจะดีกว่า လၢအကတၢၢ်န့ၣ် အဝဲတဲဝဲဒၣ်လၢ ကြၢးဘၣ်လၢ UN န့ၣ် ကဘၣ်လဲၤမၤလိန့ၢ်တၢ်လၢအံၣ်စရ့လးအအိၣ် လၢကဘၣ်မၤကကလဲၣ် ဒ်သိးဒီးပှၤအၢပှၤသီပှၤစိၤတၢ်စုကဝဲၤသ့ၣ်တဖၣ်န့ၣ် ကလီၤမုၢ်လီၤမၢ်ကွံာ်ဝဲ ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ဒုးကဲထီၣ်တၢ်တၢထီၣ်တၢလီၤ ဂီၢ်မုၢ်ဂီၢ်ပၤလီၤ. ဝံၤဘျီန့ၣ် ကြၢးဘၣ်လၢ UN န့ၣ် ကဘၣ်သူၣ်ထီၣ်ကဒါ ကဘၣ်သူၣ်ထီၣ်သကိး အဝံသးစူၤ ကဘၣ်သူၣ်ထီၣ်သကိး တၢ်မုာ်တၢ်ခုၣ်ဒီးအံၣ်စရ့လး ဂ့ၤဒိၣ်ဒံးဒၣ်တၢ်လၢ ကပာ်ဒ့ၣ်ပာ်ကမၣ်ကဆိၣ်အံၣ်စရ့လးထဲတမံၤန့ၣ်တက့ၢ်. တၢ်ကွဲးန့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်တစဲးဖိတဲဝဲဒၣ် เจอเรื่องจริงจากปากชาวอาหรับเองเข้าไป พวกตัวแทนจากประเทศต่างๆ ทำหน้าหวอกันหมด တဲဝဲဒၣ်တုၤမ့ၢ်လၢ Justin တဂၤ အဝဲကတိၤလီၤဝဲဒၣ်တၢ်ကကန့ၣ်ဘျီန့ၣ် ထံကီၢ်လၢဟဲလၢ Arab သ့ၣ်တဖၣ်မ့ၢ်ဂ့ၤ, ထံကီၢ်လၢဟဲလၢ Muslim အထံကီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဘၣ်ကနၣ်အီခိၣ်အီခါက့ၤဝဲ Justin တဂၤအံၤအတၢ်ကတိၤန့ၣ်လီၤ. အဝဲန့ၣ်ဒီး ပထံၣ်ဘၣ်လၢပှၤအဂၤတအါဘၣ် လီၤဆီဒၣ်တၢ်ပှၤ Arab အကျါလၢ အဝဲကထံၣ်ဝဲဒၣ်အံၣ်စရ့လး အတၢ်ဂ့ၤတၢ်ဝါ အတၢ်သ့တၢ်ဘၣ်ကကအံၤန့ၣ် အိၣ်အဂၤတအါဘၣ်. လၢပှၤစှၤဂၤအကျါန့ၣ်ဒီး Justin Juraic တဂၤပာ်လၢပှၤကျါစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.